ကနၣ်တၢ်ဖိခဲလၢာ်သ့ၣ်ဧၢ, တၢ်ဂ့ၢ်လၢသုကနၢ်ဟူဘၣ်ခဲအံၤန့ၣ်မ့ၢ်ဝဲ ပထံၣ်လိာ်သုကွၢ်ဝဲသုးက့လွံၢ်သုးက့ခိၣ်လီၢ်လံၤ သုးခိၣ်ကျၢၢ်ဖိစီၤလ့မုၢ်ဘၣ်ဃး အတၢ်လဲၤခီဖျိဖဲလဲၣ်လီၤဟံးမူဒါလၢ သုးက့လွံၢ်အဆၢကတီၢ်ဒီး KTLA ဒီး KNLA အဘၢၣ်စၢၤ တၢ်အိၣ်သးဒ်အံၤန့ၣ်လီၤ. ယဘၣ်လဲၤလီၤဟံးမူဒါန့ၣ် ခီဖျိလၢ သုးက့လွံၢ်ခိၣ်အပူၤကွံာ်တၢ်န့ၣ်နီၤ, အဝဲ တၢ်တီခိၣ်ရိၣ်မဲဘၣ်ကစွံကစွါအဃိန့ၣ်နီၤ, ပှၤမၤဝဲတၢ်အိၣ်ဖှိၣ် ပာ်ဝဲ GOC ဖဲန့ၣ် ကရၢခိၣ်ခံ ကခဲကဲထီၣ်ကရၢခိၣ်ပဒိၣ်ကွဲၤထူဝ့ၣ်, တၢ်ဒီဒၢဝဲၤကျိၤခိၣ် ပဒိၣ် Roger လီၤန့ၣ် QMG သုးခိၣ်အါစဲး, သုးခိၣ်ကျၢၢ်ဂီၢ်ဂ့ၢ်အါစဲး, သုးခိၣ်ဒိၣ်စိလ့ဒိၣ်မူ, အဝဲန့ၣ်လၢစံကနၢၤ, ဖဲန့ၣ်ပာ်ကလၢ သုးခိၣ်ကျၢၢ်ဖိ ဆၣ်တူၢ်ဂီၤ, ဒီးပာ်လၢ ခီပညီန့ၣ် G ဝါပာ်ဃုာ် ယမၤခီပညီ AQMG ဖဲန့ၣ်အိၣ်ဖှိၣ်လီၤဒီးဃုထၢထီၣ်ပှၤကညီန့ၣ် ကြၢးလဲလီၤမတၤတဂၤလဲၣ် န့ၣ်ထံၣ်ဝဲလၢ ဆိကမိၣ်ဝဲလၢပှၤဝဲန့ၣ်ကဘၣ်လဲၤလီၤ တီခိၣ်ရိၣ်မဲ ပှၤဆှၢလီၤယၤ, လဲၤလီၤမူဒါန့ၣ် ကအိၣ်ဝဲမူဒါတကတီၢ်, ဘၣ်မၤဒၣ်ဖဲန့ၣ်တကတီၢ်, ဒီးမူဒါကဘၣ်ဟံးန့ၢ်မူဒါလၢဘှီဂ့ၤ, ဘှီဘၣ်မၤဂ့ၤထီၣ်က့ၤတၢ်တီခိၣ်ရိၣ်မဲဖဲန့ၣ် လဲၤလီၤဟံးမူဒါတကတီၢ်ဖဲန့ၣ်, ပလဲၤလီၤဒုဒီးဖဲန့ၣ်အီၤဒီး ပမ့ၢ်ပှၤအသီ ပလဲၤလီၤဒုတၢ်ကီတၢ်ခဲဒုအိၣ်စ့ၢ်ကီးလီၤ. ဘၣ်န့ၣ်ဆိကတၢၢ်အီၤအါတက့ၢ် ယဘၣ်အိၣ်ဒၣ်တဂၤအါမးဖဲန့ၣ်အခါန့ၣ် ခီဖျိလၢ ဒုးယၤခိၣ် သုးခိၣ်ဒိၣ်စိ MAC အတၢ်အိၣ်ဆူၣ်အိၣ်ချ့တဂ့ၤအီၤန့ၣ် အဝဲအိၣ်စှၤမး အဝဲကဲဒုးယၤခိၣ်ဖဲန့ၣ်, လၢခံအီၤ အဝဲဃ့အိၣ်ဘှံး, ဃ့အိၣ်ဘှံးအဃိ, ဒီးလၢခံဃ့အိၣ်ဘှံး ယဲဃုထၢဒီးယတၢၣ်ပီၣ်က့ၤလၢကီၢ်ရ့ၣ်ခိၣ်, လၢတၢ်ပှၤခးဘၣ်မူဘၣ်ဒါခိၣ်ဒီးတၢ်ယဃုထၢဝဲ, ဖဲန့ၣ်သုးခိၣ်ဒိၣ်ဂီၢ်ဂ့ၢ်စီၤဘးဆီမးနီၤ လၢကကဲထီၣ်က့ၤဝဲဒုးယၤခိၣ်, စ့ၢ်န့ၣ် မ့ၢ်ဘၣ်ကွၢ်န့ၣ် အဝဲန့ၣ် ဘၣ်တၢ်အဲၣ်အီၤလၢကီၢ်ရ့ၣ်အီၤသုးက့အပှၤ ဘၣ်တၢ်အဲၣ်အီၤမး, ပှၤအဲၣ်အီၤပှၤနာ်န့ၢ်အီၤ ပှၤမုၢ်လၢ်တၢ်လၢဟီၣ်ကီၢ်ဂၤ, ဒီးဖဲယလဲၤလီၤဒီးတယံာ်ဘၣ်လၢ ဘၣ်လၢအဝဲအီၤန့ၣ် ကဆီတလဲက့ၤသုးရ့ၣ်ခိၣ် ဘၣ်မနုၤအဃိလဲၣ်န့ၣ် အသးနံၣ်အီၤန့ၣ် ဂၢၤသးသုးရ့ၣ်အီၤန့ၣ် ပာ်ပနီၣ်ဝဲ ပှၤသးနံၣ် 60 ကဘၣ်အိၣ်ဘှံးမး, နကဘၣ်အိၣ်ဘှံးလၢမူဒါတၢ်ဖံးတၢ်မၤန့ၣ်တကျၢၤ, အဝဲအီၤကပှဲၤထီၣ်လီၤ. ဒီးအဝဲဆီတလဲက့ၤဝဲသုးရ့ၣ်ခိၣ်နၢ်လီၤ. ဒီးဖဲန့ၣ်အီၤဒီး ဘၣ်တီၤလၢ ယတဲဒုးယၤခိၣ်သုးခိၣ်ဒိၣ်စိ MAC အဃ့အိၣ်ဘှံးလီၤန့ၣ် ယကိးက့ၤအီၤမး, ယကိးလီၤယဃ့ထီၣ်က့ၤ လၢတချုးတၢ်ပတုာ်ဒံးအမူဒါဘၣ်န့ၣ် ယဃ့ထီၣ်က့ၤလၢ ဂၢၤသးခိၣ်ကျၢၢ်အိၣ် ဒ်သိးကဆီတလဲက transfer န့ၢ်ပှၤလၢသုးမုၢ်ဒိၣ်မး, ဒီးအဝဲန့ၣ် သုးက့လွံၢ်ပူၤန့ၣ် အဝဲမ့ၢ်ပှၤတဂၤလၢအဆိကတၢၢ်လၢသူၣ်ထီၣ်ဒုးယၤရူလီၤ. ဒီးလၢကီၢ်သူလ့ၤပူၤစ့ၢ်ကီးန့ၣ် အဝဲမ့ၢ်ပှၤတဂၤလၢဟံးမူဒါအဖုၣ်လၢကတၢၢ်လီၤ. အသးမူကဲဒၣ် တအါန့ၢ် 3 လါဘၣ်ဒီး အဝဲဘၣ်ပတုာ်က့ၤလၢဒုးယၤခိၣ်အမူဒါ တၢ်ပတုာ်အီၤလၢဒုးယၤခိၣ်မူဒါ ခဲအံၤတၢ်ဟ့ၣ်ကီးလၢ ဟ့ၣ်ကူၣ်ဒုးယၤခိၣ်မူဒါ စ့ၢ်ကီးန့ၣ် ပမ့ၢ်တဲဒုးယၤခိၣ်ခဲလၢာ်န့ၣ် အဝဲဖီၣ်ဘၣ်ဒုးယၤခိၣ်အဖုၣ်လၢကတၢၢ်လၢကီၢ်သူလ့ၤပူၤလီၤမး. ယလဲၤလီၤသီသီန့ၣ် ပလဲၤဒီးဆိကတၢၢ်ပမၤတၢ်အိၣ်ဖှိၣ်ဒီး မၤတၢ်အိၣ်ဖှိၣ်လီၤဒီး ပတဲသ့မးန့ၣ် တၢ်ရဲၣ်ကျဲၤအီၤန့ၣ် ဘၣ်လၢတထံၣ်လီၤ KTLA မ့ၢ်ပတဲကီၤလၤဖိ ပတဲထံၣ်လိာ်သးကီၤလၤဖိဝဲန့ၣ် လၢအပူၤကွံာ်န့ၣ် G2 တၢ်ကျဲးစၢးဝဲမး ကထံၣ်လိာ်သး အဝဲအီၤတထံၣ်လိာ်သးဘၣ်. တုၤလၢပလဲၤလီၤ ပတဲတကိးန့ၣ် အါတက့ၢ်ပတဲ Plan A န့ၣ် တအိၣ်လၢၤဘၣ်မး အါတက့ၢ်ဝဲသ့ၣ်တဲဝဲန့ၣ် မ့ၢ်ကဘၣ်လဲၤက့ၤလၢ Plan B လီၤမး. Plan ပတဲပမၤလၢ Plan B သနာ်က့ ပတစးထီၣ်ဆိတၢ်ဒုးဘၣ်. ပတစးထီၣ် ပအိၣ်ဒုးန့ၣ် ပအိၣ်ဝဲဒုးကတဲာ်ကတီၤသးလၢဘၣ်ပလီၢ်သးဘၣ်လဲၣ်န့ၣ် ကကဲထီၣ်က့ၤလၢတၢ်စုကဝဲၤတၢ်သဘံၣ်ဘုၣ်လီၤမး. စ့ၢ်ကီးန့ၣ် ပတအဲၣ်ဒိးမၤစ့ၢ်ကီးဘၣ် စ့ၢ်ကီးပတမၤစ့ၢ်ဘၣ်. သနာ်က့ လါမနုၤလဲၣ် လါ January လါမၤစးပူၤဧါနီၤ ဖဲန့ၣ်အီၤန့ၣ် ပှၤသုးဖိလၢအဟံးန့ၢ်မူဒါလၢဘီယၤခးန့ၣ် အလဲၤလီၤဟးသဝီပူၤခံဂၤ ခံဂၤလီၤဒီး တၢ်ဆၢကတီၢ်ယံာ်အီၤန့ၣ် အသုးခိၣ်ပျဲလီၤက့ၤ အသုးဖိတဂၤလဲၤလီၤကွၢ်က့ၤအသကိးခံဂၤန့ၣ် စ့ၢ်ကီးလဲၤလီၤကွၢ်က့ၤအသကိးလီၤဒီး လၢကျဲန့ၣ်အီၤန့ၣ် KTLA အပှၤဒီးတွံၢ်အီၤမး တွံၢ်အီၤလီၤ. ဖဲန့ၣ်အီၤပလူၤဃုစၢၤတဘၣ်ပနာ်လၢ အဝဲသ့ၣ်မၤသံကွံာ်လံမး. ပဘၣ်လဲၤဆၢကတီၢ်ယံာ်တဖျါနီတစဲး ပဆိကမိၣ်ဒ်န့ၣ်လီၤ. ဘၣ်မနုၤဃိလဲၣ် ပဆိကမိၣ်ဒ်လဲၣ်န့ၣ် သုမ့ၢ်ပသး အဝဲတဲဆိကတၢၢ်လၢပမၤသံအဃိ, အဝဲတဲလၢပမၤသံအဃိန့ၣ် ပနာ်လၢအဝဲသ့ၣ်မၤသံအဃိဒီး တဲပှၤအီၤလီၤမး. စ့ၢ်ကီးန့ၣ် ကၢ်ထီၣ်ဖဲန့ၣ်ဘျီန့ၣ် ကၢ်ထီၣ်ဖဲန့ၣ်ဘျီန့ၣ် အဝဲပပှၤဖဲအိၣ်ဖဲန့ၣ်အီၤန့ၣ် လဲၤခးကဒါက့ၤဝဲသ့ၣ်မး လဲၤခးလီၤ ခီပညီလီၤမုၢ်ပြံပြါဖဲန့ၣ်တတီၤ ဒီးဒ်န့ၣ်အသိး တၢ်န့ၣ်အီၤသုးက့အီၤပဆီလီၤသး ခီပညီအိၣ်လၢကံက့ၣ်တပၤ ကံၣ်ထွဲဘၣ် KTLA အိၣ်န့ၣ် ပတဲတၢ်ကဲထီၣ်သးအီၤန့ၣ် လၢကံက့ၣ်တကပၤ မ့မ့ၢ်လၢကံၣ်ထွဲဘၣ်န့ၣ် အိၣ်ဝဲကီၤလၤဖိနီၢ်ကစၢ်အိၣ်ဝဲဖဲန့ၣ် ဆီလီၤသးဟူးဂဲၤဖဲန့ၣ်လီၤဒီး အန့ၣ်လီၤဆီဒၣ်တၢ်ကမျၢၢ်မီထိၣ်လ့လိၤန့ၣ် ဃ့ဝဲမး မ့ၢ်တိၢ်ဃ့ဝဲတကလးယံာ် တဂၤန့ၣ် 5 ကလး ဒီး motorcycle တဂ့ၤန့ၣ်မး စ့ၢ်ကီးန့ၣ် နုာ်လီၤမၤဝဲအဘျီဘျီအီၤလၢဆှီခါ ဒီးဝံၤလီၤန့ၣ် ဆိကတၢၢ်န့ၣ် အဝဲ အသ့ၣ်ခးဆိပှၤယ့လီၤ ဖဲဝၣ်ကျါဒီးပပှၤလဲၤလီၤန့ၣ် ပပှၤန့ၣ်လီၤန့ၣ် အခးဆိပှၤ သနာ်က့အီၤန့ၣ် ပပှၤဒုးတဘၣ်ဒိတဝၢ်ဘၣ်မး ပှၤက့ၤခးဖဲန့ၣ်အပှၤသံတဂၤမး ဒီးလၢခံအီၤန့ၣ် တၢ်ဖ့ၣ်ဆၢဆူၣ်ထီၣ်ဆူၣ်ထီၣ် ဒီးလၢခံဝဲသ့ၣ်အိၣ် အမိၢ်ခံတၢ်လီၢ်စ့ၢ်ကီးဒီး ပလဲၤထီၣ်ဟံးန့ၢ်က့ၤ ပလဲၤထီၣ်ဟံးန့ၢ်က့ၤန့ၣ် ပတခးဘၣ် အိၣ်ဒၣ်ပခးပိာ်ကျိဒီးဝဲသ့ၣ်အီၤဒီး တညီနုၢ်တၢ်ဒုးဘၣ်ဒီး အိၣ်ဒီးဃ့ၢ်ကွံာ်လီၤမး အိၣ်ဘၣ်ဃးန့ၣ် ကီၤလၤဖိအီၤဒုးတခီမ့ၢ်လၢယလဲၤလီၤ နနွံလါဃိးလါတီၢ်ပူၤ ယတသ့ၣ်ညါခးပယီၤနီတဘျီဘၣ် ပှၤတဲလၢခးပယီၤ ယသ့ၣ်ညါဒီး ယတနၢ်ဟူလၢခးပယီၤနီတဘျီ မ့ၢ်လူၤကစီၤခးကဒါပှၤဒုးတစှၤဘျီဘၣ် ဟံးန့ၢ်တၢ်လီၢ်ဟဲခးဝဲ နလီၤတဘၣ်ဘၣ် ဘိဘိကဘၣ်အိၣ် အဘၣ်တဘျီအိၣ် အဝဲန့ၣ်ပပှၤသံတဘျီအိၣ် ဟဲခးဝဲန့ၣ် ဟဲခးဝဲလၢထူထူလီၤမး ဟဲပစီၤခးဝဲန့ၣ် ပပှၤဖဲန့ၣ်သံတဘျီဖဲန့ၣ်အိၣ် တၢ်လၢယသ့ၣ်ညါဒီး အခးပယီၤတအိၣ်နီတဘျီဘၣ် အဝဲအဂၤခါန့ၣ် အဝဲပကဘၣ်အဲၣ်ဒိးသ့ၣ်ညါလၢခီပညီ တၢ်ဂ့ၢ်အခိၣ်သ့ၣ် ကမ့ၢ်မနုၤလီၤ ဖဲန့ၣ် ဖဲနလဲၤလီၤအဆၢကတီၢ်န့ၣ် တၢ်ဂ့ၢ်အခိၣ်သ့ၣ် တၢ်ဂ့ၢ်ကီလၢကထံၣ်လိာ်သး ခိၣ်နၢ်တကီၢ် ခိၣ်တကီၢ်ခိၣ်နၢ်မး မ့ၢ်တဲလၢခံခီခံကပၤန့ၣ် အဝဲကထံၣ်လိာ်သးအဂီၢ်န့ၣ် အဖးကီညါ ဘၣ်မနုၤအဃိလဲၣ် တၢ်ဂ့ၢ်ကမ့ၢ်မနုၤလဲၣ်မး မ့ၢ်လၢနီၢ်တဂၤတၢ်ပာ်သူၣ်ပာ်သး မ့တမ့ၢ်ဘၣ်န့ၣ် လၢတၢ်ဂ့ၢ်မနုၤအဃိလဲၣ်မး ဘၣ်မနုၤအဃိလဲၣ်န့ၣ် KTLA အီၤတဲဝဲဒၣ်လၢ သုးက့လွံၢ်န့ၣ် မၤသကိးတၢ်ပယီၤအဃိန့ၣ် ထံၣ်လိာ်သးတသ့ဘၣ်မး အဃိန့ၣ်ဒ်သိးလၢဖုလဲၤအိၣ်ဟံးမူဒါ တကတီၢ်ဒီတကတီၢ်န့ၣ် အဝဲတၢ်ဂ့ၢ်ကီကမ့ၢ်မနုၤတခါလဲၣ်လၢကထံၣ်လိာ်သးအဂီၢ်န့ၣ် ဖးကီညါန့ၣ် တၢ်ခါန့ၣ်ဟီဒုန့ၣ် အဓိကန့ၣ်ကီၤလၤဖိလီၤ အဝဲန့ၣ် အတခီၣ်ထံၣ်ဘၣ်ဘၣ်လီၤ ယဆိကမိၣ် ပယၤတၢ်ထံၣ်န့ၣ် အဝဲန့ၣ် တဘၣ်ဃးလၢ ပမၤသကိးတၢ်လၢ ခီပညီ NCA ဘၣ် မၤသကိးတၢ်လၢပယီၤ တမၤသကိး ယဆိကမိၣ်တမ့ၢ်တၢ်ဂ့ၤဒိၣ်ဘၣ် အနီၢ်ကစၢ်ဒၣ်ဝဲန့ၣ် အတၢ်ပာ်သူၣ်ပာ်သးဒၣ်ဝဲလီၤ. ဒီးလီၤဆီဒၣ်တၢ် အဝဲစ့ၢ်ကီးန့ၣ် အကျါန့ၣ် ပယီၤထီၣ်လါယ့စ့ၢ်ကီးအိၣ်စ့ၢ်ကီးလီၤ. နုာ်လီၤလဲၤအိၣ်လၢအီၤမၤလၢစိၤဒီးန့ၣ် အဝဲန့ၣ်အီၤန့ၣ် ပသ့ၣ်ညါဘၣ်ယၤန့ၣ် လီၤတံၢ်လီၤဆဲးအိၣ် တကးဒံးဘၣ်လၢခံအတၢ်ကတိၤအဖျါစ့ၢ်ကီးလီၤနီၤ. အကတၢ်မ့ၢ်ဘၣ်ထံၣ်လိာ်သးလၢပှၤက့ၤလၢပအိၣ် တူၢ်တူၢ်သးက့ၤလၢပယီၤအိၣ်မး လၢမ့ၢ်အီၤလဲၤအိၣ်လီၤမး. ဆိန့ၣ် အတၢ်ကတိၤအီၤဒီးဖျါဝဲန့ၣ်လၢလၢပှဲၤပှဲၤလီၤမး. အဃိန့ၣ် တၢ်ဂ့ၢ်ကီအိၣ်တၢ်န့ၣ်လီၤမး. တၢ်ဂ့ၢ်ကီန့ၣ် တမ့ၢ်လၢပအိၣ်တပၤလၢ အဝဲအိၣ်တပၤ ဒီးအဝဲန့ၣ်အီၤတၢ်ဂ့ၢ်ကီလၢယဆိကမိၣ်န့ၣ် အနီၢ်ကစၢ်တၢ်ဂ့ၢ်လီၤမး. ဒီးမ့ၢ်လိာ်ကွၢ်ဒုန့ၣ် အခိၣ်ကိးထီၣ်တဂၤခံဂၤလီၤ ယမၤဃၣ်ကရၢထဲန့ၣ်တၢ်ယဘၣ်. မ့ၢ်အဝဲ ဖုသကိးအဂၤထံၣ်အီၤန့ၣ် ပမ့ၢ်ဘၣ်ကွၢ် ခဲခဲအံၤပသ့ၣ်ညါသုးရ့ၣ် 10 ဒီး 12 ဟီၣ်ကဝီၤဘၣ်န့ၣ်မး. အဃိန့ၣ် အဝဲသ့ၣ်န့ၣ် လၢသုးက့လွံၢ်ပူၤန့ၣ်မး အဝဲအစဲးလီၤသး အအိၣ်အဆီလီၤပှၤန့ၢ် အဝဲသုးရ့ၣ်ဖဲလဲၣ်ဒီး အဝဲခီပညီလၢတၢ်တဘျုးတဘျုး အဝဲဆူၣ်တၢ်လၢသုးရ့ၣ်ဖဲလဲၣ် ကတၢၢ်ဖဲလဲၣ်တဘ့ၣ်လဲၣ်. ကီၤလၤဖိပှၤန့ၣ် အဆီလီၤသးဒီး အဆီလီၤဖဲသုးရ့ၣ် 10 ဟီၣ်ကဝီၤ အကဲဝဲအိၣ်လၢဆါဖဲသုးရ့ၣ်ကၠိ တၢ်လီၢ်လၢန့ၣ်အီၤန့ၣ် အသုးရ့ၣ်တဘ့ၣ်မ့ၢ်တၢ်လီၢ်အီၤန့ၣ် တၢ်လီၢ်လဲၢ်ထီနၤ ဒီးကစၢၢ်ကလိကျါလီၤ. တညီလၢ နကလူၤမၤရှဲမၤလဲဝဲသ့ၣ်ဘၣ်မး. ဘၣ်မနုၤလဲၣ်လၢအအိၣ်ခူသူၣ်ဝဲလီၢ်အိၣ်ဖျါ နုာ်လီၤဟးထီၣ်ညီမး. အဝဲသုးရ့ၣ် 10 ဟီၣ်ကဝီၤဒုးအိၣ်ဝဲဖဲန့ၣ်အါလၢကတၢၢ် ဒီးအဝဲမၤတံာ်တာ်ဝဲဒၣ် ဟဲနုာ်လီၤမၤတံာ်တာ်တဘျီဘျီလၢကျဲမုၢ်ခိၣ်မး ဒီးတဘျီဘျီနုာ်လီၤခးပှၤအိၣ်တၢ်န့ၣ်လီၤ. မ့မ့ၢ်သုးရ့ၣ် 12 ဟီၣ်ကဝီၤဒုန့ၣ် အဝဲလဲၤနုာ်လီၤက့ၤ တဘျီန့ၣ် အဝဲကဲတမျၢ်န့ၣ် ဟီၣ်ကဝီၤန့ၣ် အဝဲအိၣ်ဒိၣ်စိဝဲဖဲန့ၣ် ဟီၣ်ကဝီၤဖဲန့ၣ်အပျံၤအီၤက့ၤ အဝဲအါတက့ၢ် ဝဲလဲၤနုာ်လီၤဟံးဝဲန့ၣ် ဘိကန့ၢ် ကီၢ်ပတဲပီကျိတြီၤမး ပီကျိတြီၤန့ၣ် နုာ်လီၤဟံးန့ၢ်ဝဲန့ၣ် ဘိကန့ၢ်တဝာ်ဃၣ်ဃၣ်နီၤ နုာ်လီၤစ့ၢ်ကီးလၢအိၣ်ဒၣ်လၢတဝီကၠွဲၣ်အဖျၢၣ် ဖဲပလဲၤလီၤ ဝဲပလဲၤလီၤမၤက့ၤတၢ်ဆီတလဲမး ဘၣ်လဲၣ်န့ၣ် ပမၤတၢ်ဆီတလဲက့ၤ သုးရ့ၣ် 12 တၢ်တီခိၣ်ရိၣ်မဲ အဝဲန့ၣ်ပမၤ သုးရ့ၣ် 12 တၢ်တီခိၣ်ရိၣ်မဲ ပထံၣ်လၢ တၢ်တီခိၣ်ရိၣ်မဲလီၤတတြၢၤမး အဂံၢ်စၢ် အဃိန့ၣ် ဒ်ပှၤဟ့ၣ်ယၤမူဒါလၢဘၣ်မၤဂ့ၤထီၣ်က့ၤတၢ်တီခိၣ်ရိၣ်မဲအီၤဒီး သပီလၢဖဲပှၤဘၣ်မူဒါလၢကီၢ်ရ့ၣ်ပူၤ ဒီးပှၤဘၣ်မူဒါလၢသးဝးခးလီၤ ပှၤတဲယၤမ့ၢ်ဘၣ်ကဒီးမၤအဃိဒီး ပလဲၤမၤက့ၤသုးရ့ၣ် 12 သုးရ့ၣ်ခိၣ်နီၤ တၢ်ဆီတလဲမူဒါဖဲန့ၣ် ဒီးပထုးထီၣ်သူၣ်ဂ့ၤပှၤကညီလၢ အဟံးတ့ၢ်မူဒါလၢသုးက့သ့ၣ်တဖၣ်မး ပှၤသးစၢ်ဖိ ဒီးပဆီတလဲက့ၤဖဲန့ၣ် ဒီးပထဲန့ၣ်အီၤ ဒီးတကးဒံးဘၣ်န့ၣ် ပထံၣ်လၢတၢ်လီၢ်ဝဲန့ၣ်န့ၣ် ကီၤလၤဖိအပှၤသ့ၣ်ဂ့ၤလိာ်သး ဒ်အံၤဒ်အါထီၣ်ဒ်အါထီၣ်မး ဆိတညီလၢၤဘၣ် ဆိပလဲၤနုာ်လီၤ ဒီးဖဲန့ၣ်အီၤန့ၣ် တချုးပလဲၤနုာ်လီၤ ပလဲၤတုၤဘၣ်န့ၣ် ပကတုၤဒၣ်လၢသုးရ့ၣ် 27 အခိၣ်သုးခိၣ်ယၤနဲလၢကဆှၢန့ၢ်ယၤအသုးဒ့တဒ့မး ဖဲန့ၣ်အဝဲပျဲလီၤသုးခိၣ်မူဂ့ၤ သုးခိၣ်မူဂ့ၤလဲၤလီၤတုၤ ဒီးစံးဝဲဝဲစ့ၢ်ကီးပမၤတၢ်ဆီတလဲ ပမၤတၢ်ဆီတလဲဖဲန့ၣ် ကဲထီၣ်က့ၤတၢ်ဂံၢ်ဆူၣ်မးနီၤ. စီၤကးထီၣ်ဖဲန့ၣ်အီၤန့ၣ် ဟီၣ်ကဝီၤခိၣ်တိတဆံးဖဲပလဲၤလီၤလၢဖးဆူၣ်မး. စီၤလၢခံကယီကယီန့ၣ် တၢ်ဆီတလဲအိၣ်ထီၣ်ဖးဒိၣ်မး တုၤဒၣ်လဲာ်န့ၣ် ပမ့ၢ်ဘၣ်ကွၢ်န့ၣ် ဖဲပက တဟဲချုးဝဲသုးမုၢ်ဒိၣ် တၢ်အိၣ်ဖှိၣ်ဂၤန့ၣ် ဟဲက့ၤမၤသကိးတၢ်အဂၤ 16 ဂၤ ဟဲလဲၤကျိလၢပှၤဟဲက့ၤမၤသကိးတၢ်လၢခံအီၤန့ၣ် ပှၤဟဲက့ၤဝဲန့ၣ် ပှၤလဲၤသ့ဝဲအဝဲသ့ၣ်ကျိမး ဘၣ်ဆၣ်ပှၤတမၤဝဲသ့ၣ်တၢ်နီတမံၤဘၣ်. မ့မ့ၢ်ခီၣ်ထံးတစ့ၢ်ဒုးဖဲပလဲၤလီၤန့ၣ် ခီၣ်ထံးတစ့ၢ်ဒုးနဟးန့ၣ် အဝဲသ့ၣ်ဟ့ၣ်တၢ်ကစီၣ်လၢအသကိးန့ၣ်လီၤ. ပှၤဒူၣ်လဲၤပှဲၤဂၤလဲၤဖဲလဲၣ်မး တဲဝဲန့ၣ်အီၤန့ၣ် ဝဲပကၠီၤလၢပစဲးအဖျၢၣ်အါလီၤ ပအံးထွဲစဲးပူၤနၢ်မး လၢခံန့ၣ် ပလဲၤထံၣ်လီၤက့ၤအီၤ အဝဲသ့ၣ်ပလီၤပတဲနၢ်ပၢၢ် ပှၤတဟံးအီၤရ့နီတဂၤဘၣ်. ဘၣ်ဆၣ်န့ၣ် ပှၤတဟံးအီၤတၢ်နီတမံၤဘၣ်. ပှၤသ့ၣ်ညါသနာ်က့ ပှၤတမၤနီတမံၤဘၣ်. အဝဲ ဖဲအဂၤထံၣ်အီၤဒုးခီပညီဖဲ ဖုလဲၤဟံးမူဒါတကတီၢ်န့ၣ်မး အဝဲ သုးက့လွံၢ်ဟီၣ်ကဝီၤန့ၣ် အဝဲတၢ်ဒုးကဲထီၣ်လၢ အဝဲ လၢပယီၤတၢ်ဟူးတၢ်ဂဲၤအိၣ်ဒ်လဲၣ်မး တထံၣ်န့ၣ် တၢ်ဟူးတၢ်ဂဲၤလၢတၢ်ဒုးကဲထီၣ်ပတီၢ်မ့ၢ်ဂ့ၤဒီး တၢ်ဒုးကဲထီၣ်တၢ်လီၢ်အလၢသုးရ့ၣ်ဖဲလဲၣ်မး လၢသုးရ့ၣ်လၢအဂၤဘၣ်န့ၣ် တၢ်ဒုးတကဲထီၣ်န့ၣ် ခီပညီလၢပယီၤတၢ်ဟူးတၢ်ဂဲၤအိၣ်ဒ်လဲၣ်မး. တၢ်ဒုးတၢ်ယၤဒီး အါတက့ၢ်ကဲထီၣ်အဆူၣ်လိာ်ကတၢၢ်လၢဂၤသးသုးရ့ၣ်နွံဟီၣ်ကဝီၤဖဲပလီၢ် ပလီၢ်ဒီးပလီၢ် အလီၤဆီဒၣ်ပလီၢ် ပလီၢ်ကွံာ်န့ၣ် တၢ်ဒုးကဲထီၣ်န့ၣ် ခီပညီန့ၣ် ဝဲအီၤန့ၣ် ပကုၤကျဲးစၢးဒ်သိး နီၣ်ဂံၢ် 8 ကျဲလၢပတဲတဝဲၢ်ဆူကီၢ်သီးကျဲမုၢ်ဖီန့ၣ် အဖီခိၣ်န့ၣ် တဒူ ပယီၤဟဲထီၣ်လိၤဆါသံတန့ၢ်တဂ့ၤမး. ဒီးပတဲတၢ်လီၢ်န့ၣ် ပပာ်လၢပစိမိၣ်နဲၣ်မံၤန့ၣ်အဃိန့ၣ် ပသ့ၣ်မ့ၢ်ဟဲနုာ်လီၤဘျီဘျီ တၢ်ဒုးကဲထီၣ်မး. အိၣ်ဒၣ်ဝဲသ့ၣ်အီၤန့ၣ် operation special operation အိၣ်ဘၣ်မး အိၣ်ဒၣ်ဟဲလှုပ်ရှားလီၤ ဟဲလှုပ်ရှားဒီး ဘၣ်ဒိဘၣ်ထံးအါလီၤက့ၤလိာ်သးလီၤမး. ဒီးအဂၤတခါန့ၣ် လၢသုးရ့ၣ် 11 ဟီၣ်ကဝီၤ တၢ်ဒုးကဲထီၣ်ပူၤကွံာ်ခိၣ်ခံဘျီသၢဘျီန့ၣ် အဝဲသ့ၣ်အီၤန့ၣ် ဟဲထီၣ်ဟံးန့ၢ်တၢ်လီၢ်မး ဟဲထီၣ် တမ့ၢ်လၢ special operation ဟဲထီၣ်ဝဲကျဲမုၢ်န့ၣ် မူဒီးဒီး ဘ့ၣ် ဟဲထီၣ်ဘၣ်ဝဲကျဲမုၢ်န့ၣ်မး တၢ်ဒုးအီၤ ခီပညီလၢကျဲ တၢ်ဒုးကဲထီၣ်အိၣ်ခံဘျီသၢဘျီမး. မ့ၢ်အဂၤထံၣ်အီၤန့ၣ် ခီပညီ အဲၣ်ဒိးသံကွၢ်ခီပညီ အဝဲလၢ ခဲအံၤဒုးသုးက့လွံၢ်န့ၣ် အဝဲပတဲယၤ တၢ်ခိၣ်နၢ်တၢ်ဆီတလဲအိၣ်လၢာ်လံမးနီၤ. ခီပညီဖဲလၢဖုကဟဲက့ၤထီၣ်မး အဝဲ ဒ်သိးလၢတချုးဟဲက့ၤထီၣ်ဘၣ်ဒီး အဝဲသုရဲၣ်ကျဲၤတ့ၢ်တၢ်ဒ်သိး သုဟ့ၣ်လီၤသးတၢ်ဟံးမူဒါ တၢ်ဟ့ၣ်လီၤမူဒါ အဝဲအကျိၤကျဲအိၣ်ဒ်လဲၣ်မးနီၤ. ပှၤန့ၣ်အီၤန့ၣ် ပတချုးအိၣ်ဒၣ်ဘၣ် လီၤဆီဒၣ်ဖဲပတဲသုးရ့ၣ် 12 ဟီၣ်ကဝီၤ ဖဲသုးခိၣ်မူဂ့ၤ ဟဲနုာ်လီၤဒီး သုးခိၣ်မူဂ့ၤအနီၢ်ကစၢ်ကကျဲးစၢး ပတဲမၤဆူၣ်ထီၣ်က့ၤ KNU တၢ်စိတၢ်ကမီၤ တၢ်ပၢတၢ်ပြးမး KNU ဂံၢ်ကဆူၣ်ထီၣ်ဒီးအဝဲကမၤဝဲ ဒီးခဲအံၤစ့ၢ်ကနၤလၢကဆဲးမၤဝဲလီၤမး ပလဲၤဘိပတဲသကိးလၢအဝဲကမၤတ့ၢ်ဝဲဖဲန့ၣ် ကမၤဆူၣ်ထီၣ်က့ၤ KNU တၢ်ဒိၣ်စိမး KNU တၢ်ဒိၣ်စိဘျီ မ့ၢ်ဒိၣ်စိဘျီဒီး KNU ဒီး KNU န့ၣ် တခါဃီလီၤမးနီၤ တဲပကမၤလၢ KNU တၢ်ဒိၣ်စိဖဲန့ၣ် ပကမၤထီၣ်ဝဲန့ၣ် အဝဲ မ့မ့ၢ်အီၤန့ၣ် အဝဲကၠီဒုန့ၣ် ပမ့ၢ်ဘၣ်ကွၢ်န့ၣ် KTLA န့ၣ် ခီပညီန့ၣ် အဘၣ်သဘံၣ်ဘုၣ်သးလၢပတဲအိၣ်လၢ ဘီယဲၢ်ခါလၢဘီသံးနီၤ တၢ်ခံဖုအိၣ်ဝဲလၢသုးပူၤဝဲလၢသုးက့န့ၣ် အဝဲန့ၣ် တၢ်သဘံၣ်ဘုၣ်တၢ်ခးလိာ်သးအိၣ် မ့မ့ၢ်လၢ KTLA အိၣ်ဝဲလၢသုးရ့ၣ် 11 ဟီၣ်ကဝီၤ သုးရ့ၣ် 11 ဟီၣ်ကဝီၤပူၤန့ၣ် ဒုးတၢ်သဘံၣ်ဘုၣ်တအိၣ်ဘၣ်မး ဘၣ်မနုၤလဲၣ် တၢ်ဒုးဘၣ်န့ၣ် အဆွေမျိုးက့မျိုးက့ အပၣ်ဃုာ်က့ဒီးနၢ်ပၢၢ်လိာ်သးမး ဒီးဖဲန့ၣ်အီၤပတချုး ဟဲက့ၤဒီးပချုးဟဲဒံး သုးမုၢ်ဒိၣ်တၢ်အိၣ်ဖှိၣ်အဒိ ပကတိၤပာ်တၢ်အိၣ်မး မ့ၢ်က့ၤလီၤန့ၣ် ခီပညီ ဒီးယၤခိၣ်လၢပှၤဆီတလဲက့ၤအမူဒါရၤအံၤ ဒီးသုးဂ့ၢ်ဝီခိၣ်ကလဲၤထံၣ်က့ၤလၢ ပှၤမၤဘူၣ်ဘါဒါန့ၣ် ဘၣ်လဲၣ်န့ၣ် ပှၤ KTLA အခိၣ်ဒိၣ်ဖဲတီခိၣ်ရိၣ်ဖဲန့ၣ် အသးလၢကဟဲက့ၤမၤဃုာ်တၢ်အိၣ်စ့ၢ်ကီးမး ပကလဲၤပာ်လီၤသးလၢပကလဲၤထံၣ်ဆိဒီး ယနာ်လၢခါဆူညါတၢ်ကဆီတလဲမး အဝဲစ့ၢ်ကီးကဟဲက့ၤမၤဃုာ်တၢ်အလါလၤအိၣ်လီၤမး တၢ်ရဲၣ်ကျဲၤအိၣ်အခံထံၣ်လီၤမး လၢ ပထံၣ်လိာ်သး KTLA ကဟဲက့ၤမၤသကိးတၢ်တခါ သုးခိၣ်မူဂ့ၤလၢကမၤဆူၣ်ထီၣ်က့ၤဝဲ တၢ်စိတၢ်ကမီၤ KNU တၢ်စိတၢ်ကမီၤဖဲ ပီကျိတြီၤဟီၣ်ကဝီၤန့ၣ် ဘၣ်မနုၤအဃိလဲၣ်န့ၣ် သုးရ့ၣ် 12 အီၤန့ၣ် ပမ့ၢ်ကွၢ်ဒီးတၢ် အတၢ်ခွဲးသ့ၣ်တဖၣ်န့ၣ် ဟးဂီၤလံဒီး တၢ်ခွဲးပှၤကညီအိၣ်ဒီးတဂၤခံဂၤ နီၢ်ဂၤ 10 ဂၤဆိ အတၢ်ဂံၢ်ဘါတအိၣ်ဘၣ်န့ၣ် ပကိးလီၤက့ၤသုးခိၣ်မူဂ့ၤ ကဟဲဖံးစၢၤမၤစၢၤက့ၤအဂံၢ်ဘါမး ဆိအဝဲဟဲလီၤက့ၤဝဲဒီး အပှၤန့ၣ် ဟဲလီၤဟံးက့ၤမူဒါဖဲန့ၣ် ကဲထီၣ်တၢ်ဂံၢ်ဆူၣ်လံမး. အဝဲလၢအဂၤထံၣ်အီၤဒီး ခီပညီလၢသုးက့လွံၢ်တၢ်အိၣ်သးခဲအံၤလၢ အဝဲပတဲမးလၢ ကညီကဒဲကဒဲမးနီၤ အဝဲအဘၢၣ်စၢၤန့ၣ် လၢထံဖိကီၢ်ဖိကမျၢၢ်တကပၤစ့ၢ်ကီးမး အဝဲခီပညီ ကီၢ်ပူၤကီၢ်ချၢမ့ၢ်ဂ့ၤ အဝဲခဲလၢာ်မးနီၤ ဒ်သိးသု ခီပညီ တၢ်ပာ်ဒ့ၣ်ပာ်ကမၣ်လိာ်သးဒီးအိၣ်ခံခီခံကပၤလီၤအဃိန့ၣ်မး လၢတၢ်အိၣ်သးလၢထံဖိကီၢ်ဖိတကပၤမး အဲၣ်ဒိးလၢဖုအဲၣ်ဒိးလၢ ကနၢ်ပၢၢ်တၢ်ဒ်လဲၣ်မး. သုကဒဲကဒဲန့ၣ် ကနၢ်ပၢၢ်အီၤဒီး ကီမး, ဘၣ်မနုၤအဃိလဲၣ် နယူၢ်လၢကျိာ် ယၤလၢယူၢ်လၢကျိာ်, နကတိၤတၢ်မ့ၢ်တၢ်တီဒီး ပှၤတတူၢ်လိာ် အဒိ, ပဟ့ၣ်အဒိကၢ်လီၤ သရၣ်အိၣ်တဂၤသံနီၤ ပှၤတဲလၢပှၤ နီၢ်နီၢ်သရၣ်န့ၣ် အိၣ်ဟးထီၣ်ဖဲလဲၣ် အိၣ်ဟးလၢကီၢ်ရ့ၣ်ပူၤလီၤ. စီၤဝဲအဟံၣ်ဖိဃီဖိဒီးအိၣ်ဝဲလၢ ဝ့ၢ်မတါတကပၤမး, အက့ၤလီၤဝဲန့ၣ် အက့ၤလီၤတုၤလၢတြဲၤသူၣ်နၢ်မဲာ်ညါန့ၣ် က့ၤတုၤဝဲလၢ တၢ်လီၢ်ဝဲတီၤန့ၣ် အါတက့ၢ် ကလီၤဖိသ့ၣ်အပှၤအိၣ်ဖဲန့ၣ် ဖဲန့ၣ်မးအလီၤမၢ်ဖဲန့ၣ် စီၤပှၤတဲလၢပမၤသံမး ပကမၤသံ စီၤန့ၣ် နတဲနၤအံၤပှၤတနာ်နီတဂၤမး, အဝဲတဲ တၢ်ခဲလၢာ်ယဆိကမိၣ် ယၤတၢ်ထံၣ်မ့ၢ် ပကဘၣ်လဲၤလၢလဲၤတွံၢ်လီၤမး, မ့မ့ၢ်ခဲကဲန့ၣ် နပှၤယၤပှၤလီၤမး တနီၤဒီး အဝဲထီၣ်ကးကလီၤဖိအိၣ် ထီၣ်ကးကလီၤဖိအိၣ်န့ၣ် တၢ်ဂ့ၢ်လၢယၤဒီးယတၢ်ထံၣ်န့ၣ် ခီပညီန့ၣ် သုးက့လွံၢ်န့ၣ် ပမ့ၢ်တဲတၢ်ဟူးတၢ်ဂဲၤလၢ တၢ်ဒုးထီၣ်တၢ်ဒုးအီၤန့ၣ်အီၤန့ၣ် အက့ၢ်ဂီၤတၢ်ဂဲၤလိာ်အီၤတမျိုးမးနီၤ. စီၤမ့မ့ၢ်လၢအဘူးလၢ ကျဲမုၢ်ထံအီၤန့ၣ် တၢ်ဂဲၤလိာ်အီၤဒီးလၢတၢ်ဖီခိၣ်ဒီး တၢ်ဂဲၤလိာ်အီၤဒိၣ်ဒိၣ်ဝဲန့ၣ် ကမျၢၢ်သ့ၣ်တဖၣ်တအါယၤဘၣ်လၢတၢ်ဂ့ၢ်ဝဲန့ၣ် ကပၣ်ဃုာ်တနီၤမး ဘၣ်လဲၣ် အဲၣ်ဒိးဝဲလၢပှၤခးပယီၤဘၣ် ပှၤကိးအီၤန့ၣ်ကအိၣ်မး အဃိန့ၣ် ယဆိကမိၣ်တနီၤထီၣ်ခးဝဲကမ့ၢ်လၢယၤနီၤ ဘၣ်ဆၣ်န့ၣ် ကလီၤဖိန့ၣ်မ့ၢ်တဲ ကလီၤဖိခးပယီၤဒီး ဖဲယလဲၤလီၤလီၤတုၤ ယတနၢ်ဟူထံၣ်နီတဘျီ တကးဒံးဘၣ် ပယီၤလ့လိာ်ဖဲအမဲာ်ညါလီၤ. အဝဲသ့ၣ်ညါအိၣ်ဖဲန့ၣ် ပနၢ်ဟူကစီၣ်န့ၣ် ပယီၤဟဲထီၣ်ကျိတပိာ်နီတသ့ သုးခိၣ်မူဂ့ၤအီၤန့ၣ် တဲအီၤ သုမ့ၢ်တခးပယီၤဘၣ်န့ၣ် ပမ့ၢ်ဘၣ်လဲၤလီၤဂဲၤဒီး ပကလဲၤလီၤဂဲၤသု စီၤဟဲပျဲန့ၢ်ပှၤကျဲမး အဝဲသ့ၣ်တပျဲဘၣ် အဝဲတဲဝဲတလိၣ်ပမၤဘၣ်လီၤ တုၤပယီၤဟဲထီၣ်တပှၢ်တၢ်တပိာ် ကျိတပိာ်မးတၢ်တပိာ်မး အဝဲဒုး ကခးပယီၤအဂီၢ်ဒီးယတထံၣ်ဘၣ် အဲၣ်ခွံနီၢ်ကစၢ်အူစီၤအဖှဲးမး ယအဲၣ်ဒိးတဲန့ၣ် ဒီးန့ၣ် တၢ်ဂ့ၢ်ကီလၢပတဲပတဘံၣ်ဘုၣ်ခီဖျိလၢတနီၤ ကမျၢၢ်တနီၤတအါယၤလၢ သးလီဝဲလၢသုးက့လွံၢ်ကဘၣ်ခးပယီၤ ယဆိကမိၣ်န့ၣ် ပှၤတခး ဘၣ်ဆၣ်ပှၤဂဲၤအီၤတမျိုးမးနီၤ ပှၤဂဲၤလၢတၢ်ကူၣ်သ့ဒီးတၢ်ဘၣ်ဒိဘၣ်ထံး တၢ်စုမုၢ်ဟးဖျိးကစှၤလၢ ပယီၤဒီးအဂံၢ်သုဟဲထီၣ် ဟဲတိအါထီၣ်သုတန့ၢ်ဒံးမး အပၢၤဃာ်ဝဲဟီၣ်ကဝီၤလၢအဒိၣ်ကၠီလၢန့ၣ် သုတန့ၢ်ဒံးအီၤန့ၣ် ပှၤဂဲၤဝဲတမျိုးမး အက့ၢ်အဂီၤန့ၣ် တဒ်သိးဘၣ်မး. လၢထံဖိကီၢ်သဲးတၢ်အိၣ်သးတကတီၢ်အံၤမးနီၤ လၢအဲၣ်ဒိးဟ့ၣ်ဂံၢ်ဘါ အဲၣ်ဒိးဆီတခူထီၣ်ကညီဖီၣ်စုကဝဲၤကိးဖိဒဲးမးနီၤ မ့ၢ်ဘၣ်တဲ အဝဲဒီး ခီပညီလၢတၢ်အိၣ်သးတကတီၢ်အံၤန့ၣ် ခီပညီလၢပှၤဖီၣ်စုကဝဲၤကိးကရူၢ်ဒဲးန့ၣ် ဘၣ်ကြၢးဘၣ်ဖံးဘၣ်မၤဘၣ်ပာ်ဖှိၣ်မၤသကိးတၢ် အဝဲအကျိၤအကျဲပာ်အီၤ ပအဲၣ်ဒိးဆီတခူထီၣ်ဒ်လဲၣ်. တၢ်န့ၣ်ဒ်မ့ၢ်ယၤရဲၣ်တၢ်ထံၣ်ဒီး ကဘၣ်တူၢ်လိာ်ဝဲ KNU မး ကညီဖီၣ်စုကဝဲၤခဲလၢာ် ကဘၣ်တူၢ်လိာ် KNU အထူသနူဒီး ကဘၣ်တူၢ်လိာ်ဝဲ KNU တၢ်ဟံးစုနဲၣ်ကျဲနီၤ စီၤမါန့ၣ် တၢ်ဂံၢ်ဆူၣ်ကဘၣ်အိၣ်လီၤ. မ့ၢ်တတူၢ်လိာ်ဝဲ KNU တၢ်ဟံးစုနဲၣ်ကျဲ မ့ၢ်တလဲၤဒ် KNU တၢ်ပာ်လီၤကျဲ အတၢ်ဂံၢ်ဆူၣ်တအိၣ်ဘၣ်. ပမ့ၢ်တဲတၢ်လၢအါတက့ၢ်ကဲထီၣ်က့ၤတဲနီၢ်တဂၤအတၢ်ဘျုးတၢ်ဖှိၣ်ပတဲသ့လီၤမး ပ KNU န့ၣ် တလၢတပှဲၤသနာ်က့န့ၣ် ပတဲ ဆၢထၢၣ်လၢတၢ်မၤကျဲလဲၣ်န့ၣ် မ့ၢ်တဲ အိၣ်ထဲတဖုလီၤမး ကဆှၢက့ၤအပှၤကလုာ်လၢ ပတဲအတၢ်မုၢ်န့ၢ်သးလီန့ၣ် အဃိန့ၣ် ပှၤဖီၣ်စုကဝဲၤတဖၣ်ဒီး မ့ၢ်ပာ်တီၢ်ကွံာ်အတၢ်ကစၢ်နီၢ်ကစၢ်တၢ်ဘၣ်ဘျုးမ့ၢ်ကဲနီၤ ဟဲက့ၤမၤသကိးအံၤတၢ်အံၤလၢ KNU မ့ၢ်သ့ဒီးကမ့ၢ်တၢ်ဂံၢ်ဆူၣ်တခါလီၤနီၤ. အဝဲန့ၣ် ယတၢ်ထံၣ်လီၤ မ့ၢ်လဲၤဒ်အံၤဒုးတၢ်ဂံၢ်ဆူၣ်နတဲသ့ဘၣ်မး ကညီဖီၣ်စုကဝဲၤသ့ၣ်တဖၣ်န့ၣ် တဂၤလၢတၢ်မုၢ်န့ၢ်သးလီတဲလၢသနာ်က့မၤဖျါထီၣ်တန့ၢ်ဘၣ်မး ပမၤဖျါထီၣ်ကန့ၢ်ထဲ KNU တခါလီၤ. မ့မ့ၢ်တၢ်လၢတၢ်တအိၣ်နီတမံၤဒီး ကညီကပၢကဆှၢတၢ်ဒီး တၢ်သူၣ်ထီၣ်ဆီလီၤ ဘၣ်ဃးလၢတၢ်ပၢတၢ်ပြးတအိၣ် ထံရူၢ်ကီၢ်သဲးအီၤလၢအကပာ်လီၤဝဲအကျိၤကီၢ် တၢ်မနုၤမးနီၢ်လီၤဆီဒၣ် တရားဥပဒေ တၢ်ခဲလၢာ်အံၤန့ၣ် တခီန့ၣ် နကပၢတရားဥပဒေ တၢ်သိၣ်တၢ်သီတၢ်ဘျၢထီ တၢ်မနုၤမးဒိၣ်န့ၣ် တလီၤဆီလၢပှၤဘံၣ်မဲာ်လဲၤတၢ်န့ၣ် အဃိန့ၣ်အီၤန့ၣ် ပထံဖိကီၢ်ဖိကမျၢၢ်အီၤဒီး အဝဲသ့ၣ်ညါပှၤမ့ၢ်ခးပယီၤမးလီၤ ပှၤခးတခါဒုးတဲတဘၣ်ဘၣ်နီၤ. န့ၣ် အဝဲသ့ၣ်အီၤန့ၣ် တၢ်ဂ့ၢ်ကီန့ၣ် ကဘၣ်ဃုထံၣ်သ့ၣ်ညါမး ပနၢ်ဟူတဲပှၤခးပယီၤလီၤ မ့ၢ်ပှၤခးတခါ ပှၤလံၣ်အီၣ်လီအီၣ်န့ၣ် ကဘၣ်ဃုထံၣ်သ့ၣ်ညါ ကဘၣ်သံကွၢ်လီၤဝဲအဆီဆီမး သံကွၢ်ပှၤတဂၤမ့ၢ်ဂၤအီၤ တၢ်ကတိၤမ့ၢ်ထီၣ်တဖျၢၣ်ဃီမး စီၤနနာ်ကသ့မး မ့ၢ်ထီၣ်တဖျၢၣ်ဃီဝဲဒီး နာ်တသ့ဘၣ်မး. အဝဲလၢ သုးက့လွံၢ်တၢ်အိၣ်သးလၢပအဲၣ်ဒိးတဲအါထီၣ် တဲဒုးသ့ၣ်ညါအါထီၣ်ကမျၢၢ်မးနီၤ တၢ်အိၣ်သးလၢ တၢ်ဂဲၤလိာ်သ့ၣ်တဖၣ်န့ၣ် တၢ်ဖံးတၢ်မၤကျိၤကျဲသ့ၣ်တဖၣ်န့ၣ်မး ဒ်သိးဖုလဲၤထံၣ်ဘၣ်အသိးန့ၣ် အဲၣ်ဒိးတဲအါထီၣ်ထံဖိကီၢ်ဖိကမျၢၢ်တဲအါထီၣ် သုးက့လွံၢ်ပူၤန့ၣ်ဒုး မ့ၢ်တဲ ဒ်တဲတ့ၢ်အသိး ပယီၤကမၤ special operation တအိၣ်ဘၣ်ဒီး ပယီၤအိၣ်လၢအစခါဒူၣ်န့ၣ်အီၤဒီး အတဟူးတဂဲၤယံၤဘၣ်မး အိၣ်ဒၣ်အစခါပူၤလီၤ တဟူးတၢ်ဟူးတၢ်ဂဲၤတအိၣ်ဘၣ်မး လၢသုးက့လွံၢ်တကပၤစ့ၢ်ကီး အတၢ်ဂံၢ်စၢ်အိၣ်ယၤနီၤ တၢ်ဂံၢ်စၢ်တၢ်ကျိၤလၢပှၤတၢ်ဂံၢ်စၢ်ကအိၣ်က့ၤနီၤ ဒီးန့ၣ် ပမ့ၢ်တဲတကပၤဒီး ပမ့ၢ်မၤတဲန့ၣ် အါတက့ၢ်အီၤ တၢ်ပတုာ်တၢ်ခးအရှ့တလၢာ်ဒံးဘၣ်. မ့ၢ်ယအဲၣ်ဒိးတဲန့ၣ် တၢ်ခးအရှ့တလၢာ်ဝဲန့ၣ် ဒီးနၢ်ပၢၢ်ခူသူၣ်လိာ်သးသ့န့ၣ် နလဲၤကပိာ်ကပၤနာ်က့ တၢ်ဂ့ၢ်ကီတအိၣ် အဝဲအအိၣ်ဒၣ်လၢစခါတဟူးတဂ့ၤဘၣ် နဲဒၣ်န့ၣ်မး. အဝဲသ့ၣ်အီၤန့ၣ် ပယီၤန့ၣ် မ့ၢ်ဟဲထီၣ်လၢ ခီပညီ တၢ်လီၢ်တီၤတီၤန့ၣ် ကၠီၤကၠိဖးယံာ်မး အမ့ၢ်ဆီလီၤအစခါန့ၣ် အဝဲဒၣ်အဝဲပၢဒၣ်က့ၤထဲအစခါတဘျီလီၤမး အကပီၤဘၣ် အတပၢဝဲနီတကၠိၢ်ဘၣ်မး. တၢ်အိၣ်သးကလၢလၢာ်ဒီး ဘၣ်ဆၣ်ခါဆူညါန့ၣ် တၢ်ဆီတလဲကအိၣ်လီၤမး ဆိကမိၣ်နီၤ. ဘၣ်မနုၤလဲၣ် အဝဲသ့ၣ်အီၤ ဖဲပအိၣ်ဆၢကတီၢ်ပတီၢ်အိၣ်ယံၤမး ခါဆူညါ လဲၤဒ်အိၣ်ဒ်တသ့ဘၣ်မး ဒီးဆိကမိၣ် ပှၤလၢခံတစိၤသ့ၣ် ကဟဲဒၣ်တဖၣ်သ့ၣ် ကမၤဝဲစ့ၢ်ကီးလီၤနီၤ, ကမၤဆီတလဲဝဲစ့ၢ်ကီးလီၤ. တၢ်လီၢ်တီၤတီၤ တၢ်ဟူးတၢ်ဂဲၤ ဒုးတဒ်သိးဝဲဘၣ်န့ၣ် တၢ်ဟူးတၢ်ဂဲၤတဖၣ်န့ၣ် မ့ၢ်တဲ လၢပှၤမၤဃုာ်တၢ်လၢပယီၤ ပတဲယၤတသ့ဘၣ် ဘၣ်လဲၣ် အတၢ်အိၣ်သးဖီခိၣ် ကဘၣ်ဂဲၤဝဲဒ်လဲၣ်န့ၣ် ပှၤသ့ၣ်ညါပှၤမူပှၤဒါလီၤမး. တမံၤဂီၢ်ဒုးတၢ်အိၣ်သးန့ၣ် ဘၣ်ဂဲၤအက့ၢ်အဂီၤဒ်လဲၣ်န့ၣ် ပှၤသုးခိၣ်နၢၤပှၤဂဲၤစ့ၢ်